နံၤညါအံၤန့ၣ် နံၤလၢအဂ့ၤ, အိၣ်ဆူၣ်အိၣ်ချ့ ပှၤဒိကနၣ်တၢ်ဖိ, သ့ၣ်ညါကတဲပၠးသုထံဂ့ၢ်ကီၢ်ဂ့ၢ်န့ၣ်, လၢအဝဲဒၣ် ကဲဝဲဒၣ်တနံၤညါဒီး ကဲဝဲဒၣ် မုၢ်ယူာ်မး တနံၤညါကဲဝဲမုၢ်ယူာ်, မုၢ်ယူာ်လါ လါ February 17 သီ 2026 မးနီၤ. တထံၣ်န့ၣ် ကတဲပၠးသုဘၣ်ဃးလၢ ယထံၣ်တၢ်ဂ့ၢ်တၢ်ကျိၤတခါ ယဆိကမိၣ်န့ၣ် လီၤ interest လီၤ. တၢ်ဂ့ၢ်တၢ်ကျိၤတခါဘၣ်ဃးလၢယိၤကီၢ်န့ၣ် ခဲခဲန့ၣ် ဟ့ၣ်ဝဲဒၣ် training ကိးဝဲဒၣ်လၢအိၣ်ဝဲဒၣ်ဒီး အ project တခါမး program တခါမးနီၤ program တခါလၢ ကဟ့ၣ်ဝဲဒၣ် training လၢပှၤ ကိးဒၣ်လၢ migrant ပှၤဟဲအိၣ်လၢအကီၢ်ပူၤသ့ၣ်တဖၣ်န့ၣ်, ကကဲပှၤကညီမတၤမတၤသ့ၣ်ညါဘၣ် ကဟဲလၢကီၢ်ပူၤကဟဲ training န့ၣ်, ခီမီခါဆူညါန့ၣ် ပှၤလၢအအိၣ်လၢယိၤကီၢ်ပူၤဒီးအဖိမုၣ်အိၣ်ဖျဲၣ်လီၤလၢယိၤကီၢ်န့ၣ် ဖျါလၢအတၢ်ခွဲးတၢ်ယာ်အိၣ်လၢ ကလဲၤဟံးန့ၢ်ဝဲဒၣ်လံာ်အိၣ်ဖျဲၣ်လၢ ကလဲၤမၤန့ၢ်ဝဲလံာ်အိၣ်ဖျဲၣ်လၢ လၢရူလၢတ့မးနီၤ လၢယိၤကီၢ်ရူတ့နီၤ. အဃိန့ၣ် လၢအတၢ်ဟ့ၣ်တၢ်သ့ၣ်ညါနၢ်ပၢၢ်န့ၣ်ဟီဒုန့ၣ် တဲဝဲဒ်လဲၣ် နဖိမ့ၢ်အိၣ်န့ၣ် အခီမီလၢနဒၢထီၣ်ခါမ့ၢ်ဂ့ၤလၢ ယမ့ၢ်အခီမီ နကဘၣ်သ့ၣ်ညါပာ်စၢၤလံမးနီၤ နဖိနဒၢခါန့ၣ် တၢ်တထံၣ်န့ၣ် နကဘၣ်လဲၤဝဲဒၣ်လၢ အဝဲဒၣ် ကီၢ်ဆၣ်ရူ, ကီၢ်ဆၣ်ရူမး နကဘၣ်လဲၤဝဲလၢကီၢ်ဆၣ်ရူ, ဒီးကီၢ်ဆၣ်ရူန့ၣ် ယိၤကိးလၢ อำเภอ မးနီၤ. နကဘၣ်လဲၤလၢကီၢ်ဆၣ်ရူန့ၣ် အယၤန့ၣ် ယဖိကအိၣ် ခီမီမ့ၢ်ဂ့ၤ အဒိနဖိအိၣ်ဖျဲၣ်ဝံၤမ့ၢ်ဂ့ၤမးနီၤ, နဖိအိၣ်ဖျဲၣ်ဝံၤမ့ၢ်ဂ့ၤန့ၣ် အဝဲဒၣ်နကဘၣ်လဲၤလၢကီၢ်ဆၣ်ရူ, အဝဲန့ၣ်လၢတၢ်ထံၣ်န့ၣ် နဘၣ်လဲၤလၢကီၢ်ဆၣ်ရူလီၤ နဘၣ်တဲလၢနလိၣ်ဘၣ်ဝဲဒၣ် နဖိ လံာ်အိၣ်ဖျဲၣ်မးနီၤ. နဖိလံာ်အိၣ်ဖျဲၣ်ဝံၤလီၤဒီး ဝံၤလီၤန့ၣ် ကီၢ်ဆၣ်ရူကတဲနၤလၢနဘၣ်လဲၤလၢပၢၤကီၢ်အိၣ်, ဘျီနကဘၣ်လဲၤလၢပၢၤကီၢ်အိၣ်ဒီး ပၢၤကီၢ်ဟီဒုန့ၣ် ကသမံသမိးဝဲဒၣ်နတၢ်ဂ့ၢ်တၢ်ကျိၤ ဝံၤလံလဲၤကၠီပျီလီၤဒုန့ၣ် ပၢၤကီၢ်ဟီဒုန့ၣ် အခီမီန့ၣ် အတက့ၢ်လၢပှၤအိၣ်ဖျဲၣ်မး ဖိအိၣ်ဖျဲၣ်ဝံၤတၢတပတီၢ်န့ၣ် နဘၣ်လဲၤဝဲဒၣ်လၢ နဘၣ်လဲၤဝဲဒၣ်လၢ ခီမီမ့ၢ်အိၣ်ဖျဲၣ်တၢ်ဆါဟံၣ်ဒီးတၢတပတီၢ်န့ၣ် အိၣ်ဖျဲၣ်လၢတၢ်ဆါဟံၣ်ဝံၤဒီး နကဘၣ်က့ၤတဲပၠးဝဲ နကဘၣ်က့ၤဝဲဒၣ်လၢ ကဝဲဒၣ် ကီၢ်ဆၣ်ရူမးနီၤ ကီၢ်ဆၣ်ရူ, ကီၢ်ဆၣ်ရူဝံၤမးဒီး ဝံၤမးဒီးကီၢ်ဆၣ်ရူန့ၣ် ကတဲနၤလၢနဘၣ်လဲၤဝဲဒၣ်လၢ ပၢၤကီၢ်ရူ, လီၤလဲၤလၢပၢၤကီၢ်ရူအလၢ ပၢၤကီၢ်ဒီးကသမံသမိးဝဲ နတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလီၤလၢ ပၢၤကီၢ်ကဟ့ၣ်နၤလံာ်ဖဲန့ၣ်, ပၢၤကီၢ်မ့ၢ်ဟ့ၣ်နၤလံာ်ဝံၤလီၤနီၤ, လံာ်လၢခီမီန့ၣ် နမၤန့ၢ်ဝဲဒၣ်နဖိလံာ်အိၣ်ဖျဲၣ်သ့လီၤဒီး နကဘၣ်လဲၤကဒီးဝဲလၢတၢ်ဆါဟံၣ်မးနီၤ. ဘျီနမ့ၢ်လဲၤလၢတၢ်ဆါဟံၣ်ပူၤလီၤဒုန့ၣ် နကဘၣ်လဲၤကၠီဝဲလံာ်ဝဲန့ၣ်, ဘျီဒီးတၢ်ဆါဟံၣ်ဃီဒုဒီး အဝဲကကွဲးနၤလံာ်တက့ၢ်ဒီး ခီမီတၢ်ဆါဟံၣ်ဃီဒီး ကထုးအီၤန့ၢ်နၤလံာ် ကဟ့ၣ်နၤလံာ်လၢတကးကး, ဖဲလီၤနဘၣ်က့ၤကဒီးလၢကီၢ်ဆၣ်ရူဒီး လၢခံမးဒီး လၢအက့ၤတုၤလၢကီၢ်ဆၣ်ရူမးဒီး ကီၢ်ဆၣ်ရူန့ၣ် အဝဲကထုးထီၣ်ဟ့ၣ်နၤလံာ် အဝဲဒၣ် လံာ်အိၣ်ဖျဲၣ်မး ဖဲန့ၣ် လံာ်အိၣ်ဖျဲၣ်, အဝဲလံာ်အိၣ်ဖျဲၣ်ဖဲန့ၣ်တဘ့ၣ် ကိးလီၤဝဲကိးလၢ birth certificate မးနီၤ, ယိၤကိးဝဲဒၣ်လၢ အဝဲဒၣ် ใบเกิด ကိးဝဲဒၣ်လၢ ใบเกิด ယိၤကိးဝဲယၤန့ၣ်မးနီၤ. အဃိန့ၣ် ခီမီန့ၣ် နမ့ၢ်အိၣ်ဖျဲၣ်နဖိ လၢတၢ်ဆါဟံၣ်န့ၣ် ပှၤတဟ့ၣ်နၤ, ပှၤဖိဖျဲၣ်နဖိသ့ၣ်ဂ့ၤ တၢ်ဆါဟံၣ် ပှၤကဟ့ၣ်နၤလံာ်တက့ၢ်က့ၢ်မး, မ့ၢ်ပှၤကဟ့ၣ်နၤလံာ်တက့ၢ်က့ၢ်လီၤဒုဒီး အဝဲန့ၣ် အခီမီတၢ်အိၣ်သးန့ၣ် တၢ်ထံၣ်န့ၣ် အဒိနအိၣ်ဖျဲၣ်နဖိ တချုးလၢနဖိအိၣ်ဖျဲၣ်ဘၣ်န့ၣ် တနီၤလဲၤပာ်ဖျါသးလံမး, လဲၤပာ်ဖျါသးအိၣ်မး, အ program ဝဲ ခီမီကဒုးအိၣ်ထီၣ်ဝဲအ program ဝဲကအိၣ်မး, ခီမီနကလဲၤအိၣ်ဖျဲၣ်တၢ်ဆါဟံၣ်ဝံၤလီၤ နကဘၣ်လဲၤလၢ อำเภอ နကဘၣ်လဲၤလၢဝဲဒၣ်လၢကီၢ်ဆၣ်ရူ, ကီၢ်ဆၣ်ရူဝံၤလီၤဒုဒီး ကီၢ်ဆၣ်ရူမးလဲၤလၢပၢၤကီၢ်အိၣ်, ပၢၤကီၢ်မ့ၢ်ဟ့ၣ်လီၤနၤလံာ်, ပၢၤကီၢ်ဒုမ့ၢ်ကွၢ်လီၤတံၢ်လီၤဆဲးလၢာ်လံလီၤဒုဒီး နကဘၣ်က့ၤကဒါတၢ်ဆါဟံၣ်လီၤ, တၢ်ဆါဟံၣ်ကဟ့ၣ်နၤလံာ်, တၢ်ဆါဟံၣ်နၤလံာ်ဝံၤလီၤ နဘၣ်က့ၤကဒီးလၢပၢၤကီၢ်ရူ, လၢကီၢ်ဆၣ်ရူမး, အတၢ်န့ၣ်လဲၤယါန့ၣ်မး. အဃိန့ၣ်ဒီး လၢတၢ်ဟ့ၣ်တၢ်သိၣ်လိမၤယုာ်တခါဖီခိၣ်အီၤဒ်န့ၣ် တၢ်ဂ့ၢ်တခါလၢအဝဲတဲဝဲအီၤန့ၣ် အလီၤ ပတဲလဲၣ် အလီၤမၤလိန့ၢ်ယၤလဲၣ်, တဲဝဲပှၤတဂၤလၢအိၣ်ဖျဲၣ်လီၤလၢအလံာ်လဲၢ်မ့ၢ်တပာ်ဘၣ်န့ၣ် အိၣ်ဝဲဒၣ်ပှၤတဂၤန့ၣ်လီၤ. အခီမီ ပှၤတဂၤလၢအိၣ်ဖျဲၣ်လီၤဝဲအလံာ်အိၣ်ဖျဲၣ်မ့ၢ်တအိၣ်ဘၣ်န့ၣ်ဒီး ပှၤတဂၤန့ၣ် တဲဝဲလၢအမိၢ်ပှၢ်တအိၣ်ဘၣ်, အိၣ်ဒၣ်အမံၤလီၤ. မ့တမ့ၢ်ဘၣ်ဒီး အဝဲ အခီမီ ပမ့ၢ်တဲလၢတၢ်နၢ်ပၢၢ်ညီညီန့ၣ် ပှၤတဂၤလၢအိၣ်ဖျဲၣ်လီၤလၢအလံာ်လဲၢ်တအိၣ်ဘၣ်န့ၣ် ယိၤကိးဝဲဒၣ်လၢတၤဒီး, အခီမီတကဲထီၣ်ဝဲတၤဒီး အခီမီန့ၣ် ပှၤတဂၤန့ၣ် အမိၢ်ပှၢ်တအိၣ်ဘၣ်မး တဲဝဲဒၣ်, အခီမီန့ၣ် အမိၢ်ပှၢ်တအိၣ်ဘၣ်ဒီး ယိၤတူၢ်ဝဲတၢ်ကတိၤလၢမဲာ်မံၤတိၤအတိၤန့ၣ်မးနီၤ, အခီမီအမိၢ်ပှၢ်တအိၣ်ဘၣ်, အခီမီပှၤတဂၤန့ၣ် အိၣ်ဖျဲၣ်လီၤဝဲနာ်က့ အမိၢ်ပှၢ်တအိၣ်ဘၣ်, အခီမီန့ၣ် ပတဲမးလၢအတအိၣ်လၢပှၤစရီပူၤမး, အဝဲကစးထီၣ်ဟ့ၣ်ဝဲ အဝဲကဟ့ၣ်ဝဲဒၣ် training ဝဲန့ၣ်မး, တၢ် training တခါအံၤမၤသကိးတၢ်ဒီး အဝဲ training တခါအံၤန့ၣ် အဝဲမၤသကိးဝဲဒၣ်ဒီး Europe မၤသကိးဒီး IOM မၤသကိးဒီး Sweden ဒီးမၤသကိးစ့ၢ်ကီးဒီးကိးဝဲ HRDF တခါဒ်ဒီး လၢတၢ်ကရၢကရိဝဲခါဒ်ကွၢ်တဖျါဘၣ်, မ့ၢ်မတၤဒုလဲၣ်ယဖးတဖျါဘၣ်, ဆံးကဲ တၢ်ကရၢကရိခံခါ, အမၤကွၢ်ဒီးတၢ်ကရၢကရိသၢခါ လွံၢ်ခါမး, တခါ တၢ်ကရၢကရိန့ၣ် ပှဲၤခါလဲၣ် ယကွၢ်ပၠူၣ်ဖဲ အဝဲန့ၣ် တခါ ခံခါ သၢခါ လွံၢ်ခါ တၢ်ကရၢကရိယဲၢ်ခါန့ၣ် မၤသကိးတၢ်လီၤဒီး ခီမီ ကဟ့ၣ်ဝဲတၢ်သ့ၣ်ညါနၢ်ပၢၢ်လၢ ပှၤဘၣ်မူဘၣ်ဒါ လၢလီၤဆီဒၣ်တၢ်လၢဘၣ်ဃးလၢလံာ် လၢပှၤဖိသၣ်အိၣ်ဖျဲၣ်သ့ၣ်တဖၣ်အဂီၢ်မ့ၢ်နီၤ, အဝဲကိးဝဲဒၣ်လၢ migrant အဂီၢ်လီၤ, လၢခီမီလၢခိၣ်နၢ်သ့ၣ်တဖၣ်အဂီၢ်မ့ၢ်, အဝဲန့ၣ် ကဲဝဲ program တခါမ့ၢ် ကိးလၢ program န့ၣ်, အခီမီန့ၣ် ဖျါလၢယိၤကီၢ်န့ၣ် ခါဆူညါန့ၣ် ပှၤလၢအိၣ်ဖျဲၣ်လီၤလၢယိၤကီၢ်ဝဲဒၣ်န့ၣ် ကမၤနီၣ်ဃာ်ဝဲ အမံၤအသၣ် အခံလီၤဝဲဒၣ်ဒီးလံာ်အိၣ်ဖျဲၣ်အမနုၤတခါခါ, မ့ၢ်ဘျီဒုဒီး အဒိဘၣ်သ့ၣ်သ့ၣ်ဒီးလၢ ခါဆူညါခါဆူညါဒီး ပှၤသ့ၣ်တဖၣ်န့ၣ် ကကဲထီၣ်ဝဲယိၤထံဖိကီၢ်ဖိသ့ သ့မ့ၢ် တၢ်န့ၣ်တၢ်အိၣ်သးန့ၣ်လဲၣ် နစးကတၢၢ်န့ၣ် ကမၤန့ၢ်ဝဲဒၣ်တၢ်မၤနီၣ်မၤဃါယၤတခါမ့ၢ်နီၤ, အဝဲန့ၣ် တၢ်တခါလၢဝဲဒၣ် အဝဲဟ့ၣ်ခီဟ့ၣ်နီၤဝဲဒၣ်မ့ၢ်ဒီး ယဟ့ၣ်ခီဟ့ၣ်နီၤကဒါန့ၢ်က့ၤသုမ့ၢ်နီၤ, သုမ့ၢ်လဲၤကွၢ်ဝဲဒၣ်လၢ ကိးဝဲဒၣ် Human Rights and Development Foundation န့ၣ် အိၣ်ဖဲန့ၣ်မ့ၢ်နီၤ, သုကဘၣ်လဲၤဝဲလၢ Human Rights and Development Foundation န့ၣ် အတၢ်ဂ့ၢ်တၢ်ကျိၤန့ၣ်အိၣ်ဖဲန့ၣ်မ့ၢ်နီၤ, ဖဲဖီလာ်ဝဲယလီၤ အဝဲန့ၣ် နမ့ၢ်လဲၤဖဲန့ၣ်လီၤန့ၣ် အဝဲတၢ်ဂ့ၢ်တၢ်ကျိၤဒီး အဝဲဆိကမိၣ် program ဒီး ယတနၢ်ဟူဘၣ် မ့ၢ်ဖးယံာ်လံအမၤဖးယံာ်လံအဒုးတဲဘၣ်ဘၣ်မ့ၢ်နီၤ, ယတသ့ၣ်ညါဘၣ် ကွၢ်ဒၣ်လၢ တၢ်တခါအံၤနီၤ အဝဲ Human Rights and Development Program Foundation မ့ၢ်နီၤ, အဃိန့ၣ် ယကဆီၣ်ပၠးတစဲး ခီမီန့ၣ် မ့ၢ်ဆီၣ်ပၠးတစဲးလီၤဒီး အဝဲကကဲထီၣ်ဒ်လဲၣ် ကွၢ်ကပၠးန့ၣ် အဝဲနဘၣ်လဲၤဖဲအံၤမ့ၢ်နီၤ, Human Rights and Development Foundation အဝဲန့ၣ်ယိၤကီၢ်မၤဝဲဖဲ, ယဆိကမိၣ်ဒီးပှၤကသ့ၣ်ညါဒီဒူၣ်လံမ့ၢ်ဖဲဖဲန့ၣ်, အဝဲဒၣ် follow ဒီဒူၣ်လံမ့ၢ် နာ်က့လၢပှၤမုၢ်ဆ့ၣ်မုၢ်ဂီၤအဂီၢ်မ့ၢ်, လၢမ့မ့ၢ်လၢ မ့မ့ၢ်လၢပှၤတီခိၣ်ရိၣ်မဲလၢခိၣ်လၢနၢ်သ့ၣ်တဖၣ်အဂီၢ်ဒီး ပှၤကသ့ၣ်ညါလၢာ်လံမ့ၢ်, အဝဲန့ၣ်မ့ၢ်တၢ်တခါလၢ အဝဲဒၣ်ဟ့ၣ်ဝဲတၢ်သ့ၣ်ညါနၢ်ပၢၢ်လၢ migrant အဂီၢ်မ့ၢ်နီၤ, မ့မ့ၢ်လၢပှၤတီခိၣ်ရိၣ်မဲဒီးကသ့ၣ်ညါဝဲလံ ပှၤကဟ့ၣ်အတၢ်သိၣ်လိဒီးကတဲပၠးအိၣ်လံမ့ၢ်, အဝဲန့ၣ်ဒီးဒ်န့ၣ် ယဲအီၤဒ်ယတဲပၠးက့ၤသုလၢတၢ်ဂ့ၢ်မနုၤလဲၣ်န့ၣ်, ခီမီခါဆူညါန့ၣ် ဖျါလၢယိၤကီၢ်န့ၣ် ပှၤလၢအိၣ်ဖျဲၣ်ယိၤကီၢ်ပူၤသ့ၣ်တဖၣ်န့ၣ် ကကဲထီၣ်ယိၤထံဖိကီၢ်ဖိလီၢ်လၤအိၣ်မ့ၢ်နီၤ, အဝဲန့ၣ်တခါ, ဒီးအဂၤတခါဒ်န့ၣ် က့ၤကဒါလၢပှၤကညီတၢ်ဂ့ၢ်ဒီး ပဝဲပှၤကညီဒီး အိၣ်ဖျဲၣ်ထီၣ်လၢ တဃၣ်ပူၤဒီယုၢ်လီၤ, အလံၤအိၣ်ဖျဲၣ်ထီၣ်ဝဲအဃိန့ၣ်ဒီး ပမ့ၢ်ကွၢ်လၢတၢ်အိၣ်သးခဲခဲအီၤဒ်န့ၣ် လၢပှၤကညီဃီန့ၣ် ပှၤလၢဟ့ၣ်လံာ်အိၣ်ဖျဲၣ်ပၢန့ၣ် အိၣ်ဝဲဒၣ်ကီၢ်သူလ့ၤပဒိၣ်တဒူၣ်လီၤ. ကီၢ်သူလ့ၤတကိးသးလၢပဒိၣ်ဒီး ဟ့ၣ်လံာ်အိၣ်ဖျဲၣ်ပၢလီၤ. အဝဲန့ၣ်မ့ၢ်နီၤ အဝဲဒီး ယဆိကမိၣ်လၢခါဆူညါနာ်က့ဒီး အဂံၢ်ဘါမ့ၢ်အိၣ် ပှၤမ့ၢ်တူၢ်လိာ်ဒီး အဝဲထုးထီၣ်ဝဲလံာ်အိၣ်ဖျဲၣ်ပၢလီၤဝဲန့ၣ်, ပဝဲလၢကိးလၢ birth certificate မ့ၢ်နီၤ ဟ့ၣ်ဝဲပၢဝဲန့ၣ်, ဟ့ၣ်ဝဲပၢ ဘၣ်မနုၤဃိလၢဘၣ်ဟ့ၣ်ဝဲပၢလဲၣ်န့ၣ် ဖဲန့ၣ် UN န့ၣ် တၢ်သိၣ်တၢ်သီန့ၣ်အိၣ်တခါ, ဖဲဖဲန့ၣ် အဒိနဘူၣ်ဘၣ်တၢ်သဘျ့မ့ၢ်ဝံၤလံဘျီန့ၣ် အဝဲဒၣ် ဖဲ Article 3 န့ၣ်, Article 3 န့ၣ် တဲဝဲဒၣ် Article 3 ဖဲန့ၣ် ကွဲးဝဲဒၣ် the political existence of the state is be independent of recognized by other state. အခီမီန့ၣ် ထံကီၢ်တဘ့ၣ်လၢ ထံဂၤကီၢ်ဂၤမ့ၢ်ပာ်ပနီၣ်လံဘျီန့ၣ် အခီမီန့ၣ် ထံကီၢ်တဘ့ၣ်တဘ့ၣ်မ့ၢ်နီၤ, အဝဲ other state မ့ၢ်ပာ်ပနီၣ်ထံ အဝဲထံကီၢ်ဂၤမ့ၢ်ပာ်ပနီၣ်န့ၣ် အခီမီထံကီၢ်ဝဲန့ၣ် အထံရူၢ်ကီၢ်သဲးန့ၣ် ဟဲမူထီၣ်ဂဲၤထီၣ်ဟဲအိၣ်ထီၣ်လံမး, အဝဲန့ၣ်လၢ ခီမီထံ အဝဲသူဝဲတၢ်ကတိၤဝဲန့ၣ် အထံဂ့ၢ်ကီၢ်ဂ့ၢ်န့ၣ် ဟဲမူထီၣ်ဂဲၤထီၣ်န့ၣ် ခီမီန့ၣ် ဟဲအိၣ်ဒၣ်လၢဟီၣ်ခိၣ်ချၢလံမး, ခီမီ the political system of the state is dependent on the recognition by the other state မးနီၤ, ခီမီန့ၣ် အထံကီၢ်ဂ့ၢ် အထံကီၢ်တၢ် အထံရူၢ်ကီၢ်သဲးန့ၣ် ကအိၣ်မူဂဲၤ ကဟဲပၢၢ်ထီၣ် ကဟဲအိၣ်ထီၣ်အဂီၢ်န့ၣ် ဒိးန့ၢ်သးလၢ ထံဂၤကီၢ်ဂၤသ့ၣ်တဖၣ်ကပာ်ပနီၣ်လီၤမးနီၤ. အဝဲန့ၣ် အဝဲတဲဝဲယၤန့ၣ်မး အဃိန့ၣ် တၢ်လၢတၢ်ကတိၤ state တဖျၢၣ်န့ၣ် မ့ၢ်ကီၢ်စဲၣ်ဘၣ်နီၤ အဝဲကိးဝဲဒၣ်လၢ ထံကီၢ်ဂၤမးနီၤ, တၢ်လၢတၢ်ကတိၤ state န့ၣ် ဘျီဃီန့ၣ် ပှၤကညီန့ၣ် တၢ်အိၣ်ခံတိာ် ကီၢ်စဲၣ်နာ်အံၤန့ၣ် state က့လီၤ, ယိၤအဝဲ state က့လီၤ, မ့မ့ၢ်လၢထံကီၢ်န့ၣ် အဝဲန့ၣ် state လၢတၢ်လၢ UN သူဝဲတခါလၢထံကီၢ်မးနီၤ, အဃိန့ၣ် နာ်က့န့ၣ် တဲဝဲဆူမဲာ်ညါန့ၣ် တထံၣ်န့ၣ် even before recognize အခီမီန့ၣ် နသူၣ်တၢ်ယသးလၢကီၢ်သူလ့ၤပဒိၣ်ခါ ဘူၣ်ဘၣ်တၢ်သဘျ့ဝံၤလံ အိၣ်ဒီးပဒိၣ်လံ, even recognize ခဲကဲကီၢ်သူလ့ၤန့ၣ် ပှၤတပာ်ပနီၣ်နီတဂၤဘၣ်. ပှၤတပာ်ပနီၣ်ဘၣ်ဆၣ်သနာ်က့န့ၣ် the state have a right ဝဲဒၣ် to defend its integrity and independence. အဃိန့ၣ် တၢ်တထံၣ်န့ၣ် ပှၤဘူၣ်ဘၣ်နဘူၣ်ဘၣ်ထံသဘျ့ကီၢ်သဘျ့လံ ပှၤတတူၢ်လိာ်နၤနီတဂၤဘၣ်. ပှၤမ့ၢ်တတူၢ်လိာ်ဘၣ်နၤ ဘၣ်ဆၣ်သနာ်က့န့ၣ် နအိၣ်ဒီးနတၢ်ခွဲးတၢ်ယာ်လၢနက ဒီသဒၢဝဲနထံနကီၢ် နကဒီသဒၢဝဲနတၢ်သဘျ့ဝဲန့ၣ်မးနီၤ. အခီမီန့ၣ် အဝဲန့ၣ် အဝဲကဲကန့ၣ်မးနီၤ. အဝဲန့ၣ် မ့မ့ၢ်လၢနတဘူၣ်ဘၣ်တၢ်သဘျ့ဘၣ်န့ၣ် အီၤဒ်န့ၣ် ဒ်သိးလၢပှၤဂဲၤလိာ်တၢ်လၢ federal န့ၣ် ပှၤရဲၣ်န့ၣ် အ right တအိၣ်လၢ က defend ဝဲဒၣ် integrity ဘၣ်. အတၢ်ခွဲးတၢ်ယာ်တအိၣ်ဝဲဒၣ်လၢ အက defend ဝဲ အကတြီဆၢဝဲဒၣ် အဝဲအခီမီထံကီၢ်ဘၣ်. အတၢ်ခွဲးယာ်တအိၣ်လၢ ကတြီဆၢဝဲဒၣ် ကဒီသဒၢမး ပတဲလၢ defend န့ၣ် ဒီသဒၢဝဲဒၣ် ကကၢၤဃာ်ဝဲဒၣ် အထံသဘျ့ကီၢ်သဘျ့ တၢ်တဘူၣ်ဘၣ်တၢ်သဘျ့ဒီး တၢ်လၢ federal န့ၣ် တမ့ၢ်ထံသဘျ့ကီၢ်သဘျ့မး တၢ်အိၣ်ဃုာ်အီၣ်ဃုာ်န့ၣ်အဃိန့ၣ် န defend တသ့ဘၣ်မးန့ၣ်. အဝဲန့ၣ်တထံၣ်မး မ့မ့ၢ်လၢနဘူၣ်ဘၣ်တၢ်သဘျ့ဝံၤလီၤန့ၣ် နအိၣ်ဒီးန right ပှၤတပာ်ပနီၣ်နၤနီတဂၤဘၣ်. တဲဝဲ even before recognition ပှၤတပာ်ပနီၣ်နၤဘၣ်, တချုးလၢအပာ်ပနီၣ်နၤန့ၣ် နတၢ်ခွဲးတၢ်ယာ်န့ၣ်အိၣ်လံ, you have the right တဲဝဲဒၣ် to defend its integrity and independence, to provide its conservation and prosperity မ့ၢ်နီၤ prosperity မ့ၢ်နီၤ ခီမီန့ၣ် and consequently to organize itself as seems fit မ့ၢ် အခီမီလၢတၢ်အိၣ်သးဖီခိၣ်ဒီး နကဘၣ်ဟူးဂဲၤ နကဘၣ်ဟူးဂဲၤဒ်သိးလၢအကြၢးဘၣ်န့ၣ် နတၢ်အိၣ်သးဖီခိၣ်လၢနမၤန့ၢ်တလီၢ်န့ၣ်မ့ၢ်နီၤ တဲဝဲဒၣ် အဝဲန့ၣ် to legislate မ့ၢ် ခီမီ uphold its interest ခီမီတၢ်တခါလၢအမ့ၢ်ထံၣ်ဝဲလၢတၢ်ကဲဘျုးကဲဖှိၣ်လၢအအိၣ်န့ၣ် အဝဲဒုးအိၣ်ထီၣ်ဝဲတၢ်သိၣ်တၢ်သီသ့ အဝဲန့ၣ် administration its service ခီမီန့ၣ်လၢကပၢပြးဝဲဒၣ် မ့ၢ်ဂ့ၤ လၢကဟ့ၣ်လီၤဝဲဒၣ် ခီမီကပၢပြးဝဲထံဖိကီၢ်ဖိမ့ၢ်ဂ့ၤ service မ့ၢ်ဂ့ၤ and to define အခီမီလၢကဒုးအိၣ်ထီၣ်ဝဲတၢ်တီတၢ်တြၢ်မ့ၢ်ဂ့ၤ and competent to of its cost အိၣ်ဝဲဒၣ်ဒီးစံၣ်ညီၣ်ကွီၢ် ခီမီန့ၣ် တုၤလၢနဘိးဘၣ်တၢ်သဘျ့ဝံၤဘျီန့ၣ် မ့ၢ်တဲတၢ်ကတိၤလၢလၢာ်န့ၣ် ထံကီၢ်တပာ်ပနီၣ်နီတဘ့ၣ်သ့ၣ်န့ၣ် နတၢ်ခွဲးတၢ်ယာ်အိၣ်ပှဲၤတုၤလီၤ. အိၣ်ဒၣ်တခါလၢနကဲဝဲဒၣ် UN တကဲဝဲဒၣ် UN ကရၢဖိအတၢ်လီၤ. အခီမီန့ၣ် တုၤလၢနဘိးဘၣ်တၢ်သဘျ့လီၤန့ၣ်န့ၣ် the exercise of this right has no other limitation အခီမီန့ၣ် ပှၤတပာ်ပနီၣ် ပှၤတပာ်ပနီၣ်နာ်ဂ့ၤန့ၣ် နတၢ်ခွဲးတၢ်ယာ်န့ၣ် အ limit တအိၣ်ဘၣ်. အခီမီနၤန့ၣ် နကဲဝဲထံကီၢ်တဘ့ၣ်က့လီၤ. အဝဲ the exercise of the right of other state according to international law မ့ၢ် to international ဒ်သိး ထံဂၤကီၢ်ဂၤတၢ်သိၣ်တၢ်သီဘျီသိးန့ၣ် ပှၤတပာ်ပနီၣ်နၤနီတမံၤဘၣ်ဆၣ်သနာ်က့န့ၣ် နတၢ်ခွဲးတၢ်ယာ်အိၣ်ပှဲၤတုၤ လၢနကအိၣ်မူဝဲဒ်သိးထံကီၢ်တဘ့ၣ်လီၤမ့ၢ် အခီမီန့ၣ် လၢတၢ်ဂ့ၢ်ဝဲအဃိန့ၣ်ဒီး ဒ်သိးကီၢ်သူလ့ၤပဒိၣ်လၢအအိၣ်သူၣ်ထီၣ်သး လၢအသူၣ်ထီၣ်သးခဲအံၤ ပှၤလၢအဘိးဘၣ်တၢ်သဘျ့သ့ၣ်တဖၣ်န့ၣ် အတၢ်ခွဲးတၢ်ယာ်အိၣ်ဝဲဒၣ်လၢ အကဟ့ၣ်လီၤဝဲဒၣ် အကဟ့ၣ်လီၤဝဲဒၣ်ထံဖိကီၢ်ဖိ အထံဖိကီၢ်ဖိလံာ်အိၣ်ဖျဲၣ်, ထံဖိကီၢ်ဖိလံာ်အိၣ်ဖျဲၣ်မ့ၢ်ဂ့ၤ ထံကီၢ်ဖိလံာ်သံမ့ၢ်ဂ့ၤ အဝဲဒၣ်တၢ်ခွဲးတၢ်ယာ်အိၣ်ပှဲၤတုၤလီၤဝဲန့ၣ်. အဝဲန့ၣ်မ့ၢ်န့ၣ် အိၣ်လၢ UN အတၢ်သိၣ်တၢ်သီအပူၤကန့ၣ်မ့ၢ်နီၤ. အဃိန့ၣ်ဒီး မ့မ့ၢ်လၢ federal ဒုးမၤတသ့နီတမံၤဘၣ်. Federal ဒုးနဘၣ်လဲၤဃ့ခွဲးလၢပယီၤခဲလၢာ်လီၤ. ပယီၤမ့ၢ်တဟ့ၣ်နၤခွဲးဘၣ် နမၤမနုၤမးတသ့ဘၣ်. အဝဲန့ၣ်မ့ၢ်ဘၣ်ဃးလၢတၢ်ဂ့ၢ်တဖၣ်အံၤမ့ၢ်နီၤ. အဃိန့ၣ် တနံၤညါအံၤ အဲၣ်ဒိးတဲပၠးသုဘၣ်ဃးလၢတၢ်ဂ့ၢ်သ့ၣ်တဖၣ် အဝဲန့ၣ်အီၤဒ်န့ၣ် လံာ်တခါဒ်ယတဲပၠးန့ၢ်အသဒိ အိၣ်ဒၣ်ယကွဲးပၠးဒိယဲသိးလၢလံာ်အိၣ်ဖျဲၣ် မ့ၢ် birth certificate ယါအံၤမ့ၢ်နီၤ. အဝဲန့ၣ်အီၤဒ်န့ၣ် ယကွဲးပၠးဝဲဒၣ်ကကါအံၤ လံာ်အိၣ်ဖျဲၣ်န့ၣ် အဝဲဒၣ်အဒိတဲာ်န့ၣ် ကကအံၤမ့ၢ်နီၤ. အဝဲဒၣ်မ့ၢ်ဒၣ်အဒိကွဲးပၠးဒိလီၤန့ၣ်လၢ ပှၤမ့ၢ်ကဲပဒိၣ်ပပှၢ်ဒံးဘၣ်သ့ၣ်န့ၣ် ကအိၣ်ဝဲဒၣ်ဒီးအဖဲန့ၣ် ကမၤလီၤဝဲဒၣ်ဒီး တၢ်ဆါဟံၣ်အတခါခါအဖဲန့ၣ်မ့ၢ်နီၤ. ကတၢ်ဂီၤတခါခါကမၤဝဲဒၣ်လၢဃံလၤထံၣ် ပှၤလၢပှၤလံာ်အိၣ်ဖျဲၣ်လၢအမဲရကၤလံာ်အိၣ်ဖျဲၣ်န့ၣ် မၤအဂ့ၤမၤယံာ်က့ အဂ့ၤက့လီၤ. ယိၤတၢ်နာ်ဂ့ၤမၤဝဲဂ့ၤက့လီၤ. အဃိန့ၣ် သုမ့ၢ်တနာ်ဘၣ် သုလဲၤကွၢ်ယိၤတၢ်န့ၣ် သုကွၢ်ကၠူၣ်ပၠးယိၤတၢ်နာ်ဂ့ၤဂ့ၤက့လီၤ. အဃိန့ၣ် မ့ၢ်မ့ၢ်သုယကွၢ်ကၠူၣ်ပၠးန့ၣ်န့ၣ် အဝဲဒၣ်ယိၤတၢ်တဘ့ၣ် ပၠးသုဒိတဘ့ၣ်နီၤ. အဝဲဒၣ် ပှၤလၢ USA birth certificate ဒ် USA birth certificate အဒိတဲာ်အိၣ်လီၤမး တၢ်ဒ်အံၤ တမ့ၢ်လၢလၢ တၢ်သီလၢၤဘၣ် ကဲတၢ်လီၢ်လံၤဖီဃးလံအဃိန့ၣ် အဃိန့ၣ်ကွၢ်လၢ image အဝဲ USA အဝဲဒၣ် အလံာ်အိၣ်ဖျဲၣ်မးနီၤ အဝဲ USA လံာ်အိၣ်ဖျဲၣ် အဝဲ USA လံာ်အိၣ်ဖျဲၣ်အံၤ တ့ဝဲ USA အကီၢ်ဟီဒုန့ၣ် အဝဲဒၣ်လၢ အဝဲ ကီၢ်စဲၣ်တဘ့ၣ်တဘ့ၣ်တဒ်သိးဘၣ် မ့ၢ်ဘျီဒုန့ၣ် အဝဲဒၣ်ပှၤလၢဟ့ၣ်လီၤဝဲဒၣ်လံာ်အိၣ်ဖျဲၣ်သ့န့ၣ် လၢအမဲရကၤန့ၣ် ကဲဝဲဒၣ်လၢ တၢ်အိၣ်ဆူၣ်အိၣ်ချ့ပှဲၤကျိၤန့ၣ် အဝဲဘၣ်ထုးထီၣ်ဟ့ၣ်လီၤဝဲဒၣ်လံာ်အိၣ်ဖျဲၣ်မးနီၤ အဝဲန့ၣ် birth certificate ဝဲအံၤန့ၣ် အဝဲန့ၣ်ဘၣ်ဃးလၢ အဝဲဒၣ် အဝဲအမဲရကၤဒၣ်မးနီၤ အဝဲန့ၣ် တၢ်လီၢ်တတီၤတီၤတဒ်သိးဘၣ် နီၢ်သးလၢ အက design ဝဲဖီခိၣ်လီၤ လၢ ကသိးလၢကီၢ်စဲၣ်ဒီး အဝဲဒိးသးလၢ county ဖီခိၣ်မး အဝဲဟ့ၣ်ဝဲလၢ county, county န့ၣ် တၢ်လၢ county န့ၣ် ပတဲမးလၢ ပမ့ၢ်တဲလၢအညီန့ၣ် ကဲဝဲဒၣ် ကီၢ်ဆၣ်မးနီၤ ကီၢ်ဆၣ် အကဲဝဲကီၢ်ဆၣ်မး အဖၢမး ယကိးလၢကီၢ်ဆၣ်ဝဲ ပှၤကညီကိးလၢကီၢ်ဆၣ်မး အဃိန့ၣ် ကီၢ်ဆၣ်ဝဲန့ၣ် ကဒိးသးလၢကီၢ်ဆၣ်တဘ့ၣ်တဘ့ၣ်မးနီၤ ကီၢ်ဆၣ်တဘ့ၣ်တဘ့ၣ်ဒီး design ဝဲတမျိုးတမျိုးတဒ်သိးဘၣ်မး အဝဲန့ၣ်လၢ အဝဲဒၣ်အမဲရကၤတၢ်မးနီၤ အမဲရကၤတၢ် အဃိန့ၣ်ဒီး ကလဲၤကွၢ်န့ၢ်သုလၢအဝဲဒၣ် ယိၤတၢ်ဒီး လၢယိၤတၢ်ဒီး အဝဲဒုးမ့မ့ၢ်လၢကီၢ်သူလ့ၤပဒိၣ်တဒူၣ်အီၤဒုးမ့ၢ်လီၤကီဒီး အဘၣ်တ့ထီၣ်ဝဲကစၢ်တၢ်အံၤမး မ့ၢ်အဲၣ်ဒိးဟ့ၣ်လီၤထံဖိကီၢ် အဝဲယိၤတၢ် ယိၤတၢ်အီၤဒုးမၤသးထီကဲး မၤန့ၢ်သုယိၤတၢ်တဘ့ၣ် အဝဲန့ၣ်ယိၤကီၢ်ဝဲအိၣ်ဖျဲၣ်လၢယိၤကီၢ် ဟဲ တၢ်ဖျါဒီး refresh ဒံး တၢ်ဘ့ၣ်ကြၢးတန့ၢ်ဘၣ်နီၤ, ကွၢ်လၢကြၢးန့ၢ်ဘ့ၣ် အိၣ်ဒီဒူၣ်ဝဲ သ့ၣ်ဝံသုးဒိၣ်ထီၣ်ဖဲန့ၣ်ကန့ၢ်ယလီၤမး, သုးဒိၣ်န့ၣ်သုးဖဲဒ်အံၤ, အဝဲန့ၣ်လၢယိၤတၢ်, ယိၤတၢ်လၢလံာ်အိၣ်ဖျဲၣ်ဝဲ လံာ်အိၣ်ဖျဲၣ်န့ၣ် ယိၤတၢ်န့ၣ်ကွဲးဝဲကါအံၤ, နာ်က့တဒ်တကီၢ်တဘ့ၣ်တဘ့ၣ် အတၢ်တဒ်သိးမး ကဒီးနၤလၢကီၢ်တဘ့ၣ်တဘ့ၣ်လီၤ, ယိၤတၢ်န့ၣ်လီၤ, ယိၤတၢ်န့ၣ် ပထံၣ်လၢတၢ်လၢယိၤကီၢ်န့ၣ် အိၣ်ဝဲဒၣ်ဒီး တၢ်လၢယိၤထံဖိကီၢ်ဖိန့ၣ် အိၣ်ဝဲဒၣ်နီၣ်ဂံၢ်ကိးဂၤဒဲးလီၤ, အတကၢ်သိးအမဲရကၤဘၣ် အဝဲဃိန့ၣ် လၢအဃိန့ၣ် ပှၤတဂၤဂ့ၤတဂၤလၢမ့ၢ်အိၣ်ဖျဲၣ်လီၤန့ၣ် အဝဲဟ့ၣ်လီၤဘျီဃီဒီးနီၣ်ဂံၢ်ဒူၣ်အံၤ, နီၣ်ဂံၢ်ဒူၣ်ခဲလၢာ်လီၤ, နီၣ်ဂံၢ်ဒူၣ်ဟ့ၣ်လီၤဝဲဘျီဃီလီၤ, အဝဲယိၤကီၢ်တၢ်န့ၣ်မး နီၣ်ဂံၢ်ခါဟ့ၣ်လီၤဝဲဘျီဃီလီၤ, အဝဲမ့ၢ်တၢ်တခါလၢ အဝဲဒၣ်လီၤဆီဝဲဒၣ်အမဲရကၤမးနီၤ, အမဲရကၤန့ၣ် အိၣ်ဒၣ်ဟ့ၣ်လီၤနၤ လံာ်တဘ့ၣ်လီၤ, နီၣ်ဂံၢ်တဒူၣ်န့ၣ်န့ၣ်ဘၣ်, နီၣ်ဂံၢ်နကစၢ်ဘၣ်လဲၤတီၢ်ထီၣ်တပျၢ်ဒံးအမဲရကၤန့ၣ်, နမ့ၢ်လဲၤဒိဝဲဒၣ် ကီၢ်စဲၣ်ခိၣ်ဂီၤမး ပှၤခ့ၣ်လီၤကဒါက့ၤဒီးနီၣ်ဂံၢ်တပျၢ်ဒီး န့ၣ်မး, ဒီးနမ့ၢ်မၤဝဲဒၣ် နမ့ၢ်အဝဲဒၣ်နမ့ၢ်နဘၣ်တီၢ်ထီၣ်ဝဲဒၣ် အဝဲ ဘၢၣ်စံးခဲန့ၣ် မ့ၢ်န့ၢ်လီၤဒ်န့ၣ် လၢန့ၣ်ဝဲပှၤကမၤန့ၣ် နီၣ်ဂံၢ်လီၤဆီလီၤ, နနီၣ်ဂံၢ်ပှၤတဲပၠးနကစၢ်ဘၣ်, တုၤလၢနမ့ၢ်လဲၤတီၢ်ဒၣ်တမံၤမံၤမး နမ့ၢ်လဲၤပၠးမး ပှၤဆဲးကွၢ်ကပျၢ်မး, အဝဲန့ၣ်ဘၣ်ဃးလၢကီၢ်တဘ့ၣ်ဘ့ၣ်အလံာ်အိၣ်ဖျဲၣ်တဒ်သိးဘၣ်မးနီၤ, အဝဲဒ်န့ၣ် မ့ၢ်တၢ်ဒုးသ့ၣ်ညါလိာ်သးလၢလံာ်အိၣ်ဖျဲၣ် အဝဲန့ၣ် မ့မ့ၢ်လၢယတ့ပၠးန့ၢ်သုဂီၢ်ဒီး ယတ့ပၠးန့ၢ်သုအဒိတစဲးတမှဲလီၤ. အဒိနကမၤထီၣ်ဒီးနီၣ်ဂံၢ်နီၣ်ဖး နကမၤလၢမၤသ့ခဲလၢာ်လီၤမး တၢ်ဒ်န့ၣ်, အဝဲန့ၣ်မ့ၢ်ဒၣ်တၢ်ယိယိဖိယဲလီၤ. ခီမီလၢဖီလာ်နကမၤက့ၤဒီးနီၣ်ဂံၢ်နီၣ်ဒွးမတၤဒုမတၤဒု, အိၣ်ဒီးပှၤတဂၤတဂၤအိၣ်ဖျဲၣ်လီၤဘျီဃီ နကဘၣ်န့ၢ်ဒီးနီၣ်ဂံၢ်တဘျီဃီမတၤမတၤ, အဝဲန့ၣ်အိၣ်ဆိၣ်လီၤအိၣ်မး ပမၤက့ၤဝဲသ့မ့မ့ၢ်အိၣ်မး တအိၣ်ဒီးလၢတၢ်ဖီလာ် နကဘၣ်အိၣ်ဒီးပှၤစဲမံၤစဲသၣ်ကနၣ်တၢ်လၢ အဝဲယမနုၤ အဝဲလံာ်အိၣ်ဖျဲၣ်န့ၣ် ပှၤဘၣ်အိၣ်ဒီးပှၤစဲမံၤစဲသၣ်လီၤဒီးပှၤတ့ဝဲကနၣ်မး, အဝဲတမ့ၢ်ဒၣ်ယတ့ပၠးန့ၢ်သုဒိအဒိတဲာ်တၢ်လီၤ, တမ့ၢ်တၢ်လီၤတံၢ်လီၤဆဲးနီတမံၤဘၣ်မးနီၤ. အဃိန့ၣ် အဝဲန့ၣ် တဟါညါန့ၣ် ယအဲၣ်ဒိးဟ့ၣ်ခီနၢၤသုဘၣ်ဃးလၢ ထံသဘျ့ကီၢ်သဘျ့ ပှၤလၢသူၣ်ထီၣ်အထံကီၢ်မး, မ့မ့ၢ်လၢနမ့ၢ်တလဲၤထံသဘျ့ကီၢ်သဘျ့ဒီး တၢ်တဒူၣ်အံၤဒီး နတလိၣ် အယိသိးပှၤကညီန့ၣ် နမ့ၢ်တလဲၤထံသဘျ့ကီၢ်သဘျ့ဧါ, Article number 3 နတလိၣ်ပၢလီၤနခိၣ်နူာ်ကိးလီၤ တဝံၤလၢတၢ်မုၢ်ဃၢဒၢပူၤန့ၣ်, အဝဲန့ၣ် အဝဲဒၣ် ပတဲမး Article 3 န့ၣ် တလိၣ်ဆိကမိၣ်ဘၣ်နီၤ, Article 3 န့ၣ် တလိၣ်ဆိကမိၣ်တၢ်တၢ်မုၢ်ဒၢပူၤ, မ့ၢ်တလဲၤလၢထံသဘျ့ကီၢ်သဘျ့ဘၣ်, မ့ၢ်လီၤန့ၣ်လၢ Article လၢအဂၤတဖျၢၣ်ဒီး Article 7 နမ့ၢ်တလဲၤထံသဘျ့ကီၢ်သဘျ့ဘၣ်န့ၣ် Article 7 န့ၣ် တၢ်လီၤလၢတၢ်ကမုာ်ဒၢပူၤန့ၣ်, အါတက့ၢ်နဘၣ်တၢၢ်ဝံၤလီၤမးနီၤ, မ့ၢ်တဲလၢ ပမ့ၢ်တဲလၢလၢာ်န့ၣ် နမ့ၢ်တဆၢလၢထံသဘျ့ကီၢ်သဘျ့ဘၣ်န့ၣ် အဝဲဒၣ် UN အဝဲဒၣ် UN န့ၣ် တၢ်တခါအံၤနသူတသ့ဘၣ်မး, နတလိၣ်သူဘၣ်မး, အဝဲနမ့ၢ်တလဲၤဆၢလၢထံသဘျ့ကီၢ်သဘျ့ဘၣ်န့ၣ် UN တၢ်တခါအံၤနတလိၣ်သူဘၣ်, ခီမီ UN န့ၣ် အဝဲဒၣ်ကိးဝဲ Convention on Rights and Duty ဂၤနလိၣ်သူဘၣ်မး, တကွၢ်ကၠိၣ်ဘူးတဂ့ၤ အဝဲန့ၣ်မ့ၢ်ဒၣ်တၢ်တခါလၢ အပၣ်ဃုာ်ပၣ်ဂီၢ်မး အဝဲပၣ်ဃုာ်ပၣ်ဂီၢ်လၢ ဒီးအဝဲထံကီၢ်တဘျုးဘ့ၣ်လၢအမၤဝဲတၢ်တခါအံၤမးနီၤ, အဝဲန့ၣ်ဘၣ်ဃးလၢတၢ်သူၣ်ထီၣ်ထံသူၣ်ထီၣ်ကီၢ်မးနီၤ. အဃိန့ၣ် ပမ့ၢ်နၢ်ဟူန့ၣ် အါတက့ၢ်ပတဲပနၢ်ဟူဒၣ်တၢ်လၢ ပှၤတဲဝဲအါကတၢၢ်လၢနီၣ်ဂံၢ်တၢတဖျၢၣ်အံၤလီၤ. အံၤနီၣ်ဂံၢ်တၢတဖျၢၣ်အံၤန့ၣ် ပမ့ၢ်တဲထံသဘျ့ကီၢ်သဘျ့န့ၣ် အါတက့ၢ်တဲဝဲဒၣ် Article 1 ဂၤမးမးလီၤ. Article 1 ဂၤအံၤ နာ်က့နမ့ၢ်လဲၤကွၢ်လၢ UN တၢ်ပူၤန့ၣ် အအိၣ်ဒီး chapter article ဒံးမး UN တၢ်န့ၣ် လၢ UN တၢ်ပူၤန့ၣ် ပၢလီၤဝဲအီၤလီၤ လၢ UN website ဖးဒိၣ်ပူၤန့ၣ် အဝဲလၢတၢ်တဂ့ၢ်တခါအံၤန့ၣ် အိၣ်လီၤဆီဆီတခါယဲမး နာ်က့န့ၣ် အဘျးသးဒီး UN ခဲလၢာ်လီၤ. အကန့ၣ်မးနီၤ အဝဲန့ၣ်မ့မ့ၢ်လၢ အဝဲအီၤဒ်န့ၣ် ပှၤမ့ၢ်တဲထံသဘျ့ကီၢ်သဘျ့လၢတက့ၢ်ပှၤတဲဝဲ တၢ်သၢတိၢ်လွံၢ်တိၢ်မးမးလီၤ population အဝဲဒၣ် government ဒီး capacity ပှၤတဲဝဲတၢ်ဒ်အံၤလီၤ. တၢ်လၢဂၤဒ်ပှၤတတဲဝဲ နီၢ်ကီၢ်ထံသဘျ့ကီၢ်သဘျ့န့ၣ် အဝဲခီမီန့ၣ် နမၤဒၣ်အဝဲဒၣ် တၢ်တဘ့ၣ်န့ၣ် ဘၣ်ဃးထံသဘျ့ကီၢ်သဘျ့အဂ့ၢ်ကျိၤလဲၣ်လဲၣ်မး နမ့ၢ်အဲၣ်ဒိးသူၣ်ထီၣ်ထံနကီၢ်နတၢ်သဘျ့န့ၣ် နဘၣ်မၤဝဲ နဘၣ်ကွၢ်ဝဲတၢ်တဘ့ၣ်မးမး နဘၣ်ဖးဝဲမး နမ့ၢ်တလီၤကီထံသဘျ့ကီၢ်သဘျ့ နတလိၣ်ဖးဘၣ်. ဒ်သိးလၢပှၤဂဲၤလိာ်လၢ federal န့ၣ် အတလိၣ်ကွၢ်တၢ်ဒ်ဘၣ်မး အဝဲကဘၣ်ကွၢ်လၢပယီၤပဒိၣ်အီၤ ကွၢ်လၢပယီၤသုးပယီၤပဒိၣ် ကွၢ်ဒၣ်လၢပယီၤတၢ်ဘျၢသဲစးခိၣ်သ့ၣ်တဖၣ်န့ၣ် အဝဲန့ၣ်ကဘၣ်လဲၤဘှီဝဲဒၣ်လၢပယီၤတၢ်ဘျၢသဲစးခိၣ်သ့ၣ် ပယီၤ တၢ်ပၢတၢ်ပြးနီၤ နလီၤကီ federal နဘၣ်လဲၤဘှီလၢနပာ် နတလိၣ်ကွၢ်တၢ်ခါဘၣ်မး အဝဲန့ၣ်တနံၤအံၤဒ်န့ၣ် ယအဲၣ်ဒိးဟ့ၣ်ခီနီၤသုတဒိၣ်တဆံးမးနီၤ အဝဲန့ၣ် အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ပှၤဒိကနၣ်ဖိကိးဂၤဒဲးမးနီၤ.